နုာ်လီၤဒိကနၣ်မ့ၢ်အါနီၤ ဖိသ့ၣ်လံၤသ့ၣ်ဧၢ, ဖုကတဲယသုတၢ်တဲဖိသ့ၣ်တဖၣ်အံၤ မုာ်မး. တချုးလၢပကလဲၤဆူတၢ်ဂ့ၢ်တၢ်ကျိၤဘၣ်န့ၣ် ပကနၣ်လိာ်ကွဲဒီး စီၤလီၤလီၤအတၢ်သးဝံၣ်ဖိတယုၢ်ဧၢ, ဒုးကနၣ်သုအါလါ စီၤလီၤလီၤဖိအတၢ်သးဝံၣ်တယုၢ်ဧၢ. စီၤလီၤလီၤဖိအတၢ်သးဝံၣ်တယုၢ်အံၤလၢ ဖုမီၢ်တြၢၢ်တခါလံနီၤ, လၢဖုသးအိၣ်အနံၣ် 20, 20 ဘျဲၣ်ဆၢကတီၢ်န့ၣ်, စီၤလီၤလီၤ စီၤလီၤလီၤ သးဝံၣ်တၢ်မုာ်မး ဟဲသးဝံၣ်တၢ်လၢပသဝီ သုမ့ၢ်တစ့ကစ့လီၤ တဲဝဲဒၣ်, ပှၤဃ့ request ဝဲတၢ်အံၤ သးဝံၣ်တၢ်တကဲလၢာ်, သုမ့ၢ်တစ့ကစ့လီၤ တဲဝဲဒၣ်, ကဲ ပကနၣ်သကိးတၢ်သးဝံၣ်တယုၢ်နီၤ, အဝဲလဲၤပစီ ဘၣ်ဃးလၢလဲၤပစီ, အဃိန့ၣ် ပှၤနုာ်လီၤကနၣ် ဖုကစၢၢ် လဲၤဒုးကအိၣ်ဒီးဖိဒံဖိသၣ်တနီၤအဃိန့ၣ်, ကနၣ်လိာ်ကွဲတၢ်သးဝံၣ်တယုၢ်ဧၢ, တချုးလၢပလဲၤလၢတၢ်ဂ့ၢ်တၢ်ကျိၤန့ၣ်, တၢ်သးဝံၣ်ဒီးဆီၣ်လီၤတဟဲဒီးမ့ၢ်ယလီၤ. Okay, okay. သ့ၣ်ညါဒုး ပကလဲၤလၢ တၢ်ဒုးသ့ၣ်ညါလိာ်သး တၢ်ကစီၣ်တအိၣ်နီတမံၤဘၣ်နီၤ, အိၣ်, ယဆိကမိၣ်ယကတဲလိာ်ကွဲကြီယသုတၢ်ကစီၣ်ဖိတစဲးတမှဲၤ, ဒီးသုပဲာ်ထံနီၤဖးအဂီၢ် ကန့ၣ်သးလီၤ. အဃိန့ၣ် တချုးလၢပလဲၤလၢ တၢ်ကစီၣ်ဒီး ပဆၢကတီၢ်ဒီး ဒ်အပူၤကွံာ်ညီနုၢ်အသိးလီၤနီၤ. ဒုး ယသးအိၣ်ဆၢဂ့ၤဆၢဝါယပှၤကလုာ်, ယအဲၣ်ဒိးလၢယပှၤကလုာ်ကပူၤဖျဲးဒီးတၢ်ကီတၢ်ခဲကိးဒံကိးနီၢ်ဂၤဒဲးလီၤ. ဘၣ်ဆၣ်ပမၤစၢၤတသ့ဘၣ်, တၢ်ကဘၣ်မၤဝဲသးနီၤ. တၢ်ကဘၣ်မၤဝဲသးတကတီၢ်အံၤန့ၣ် မ့ၢ်တၢ်လီၤဘၣ်ယိၣ် တၢ်တဖျၢၣ်တတးထီၣ်နၤတနံၣ်ယၤလဲၣ်. အဃိန့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်မး လၢပပှၤကလုာ် လၢဟီၣ်ခိၣ်ဒီဖျၢၣ်လီၤမးနီၤ. အဃိန့ၣ် ပတၢ်အိၣ်တၢ်ယၢၤအီၤဒီး ပသးတဂၢၢ်တကျၢၤဘၣ်, တအိၣ်ဘၣ် တၢ်တအိၣ်နီတမံၤဘၣ်ဒီး သးတဂၢၢ်တကျၢၤဘၣ်, ဘၣ်မနုၤလဲၣ်. အဃိန့ၣ် ယအဲၣ်ဒိးတဲ, အဃိန့ၣ် တချုးလၢပလဲၤဆူဝဲကၠီဒုဒီး ပသးအိၣ်ဆၢဂ့ၤဆၢဝါလိာ်သး, မ်တၢ်ထံတၢ်တီယွၤယကစၢ်ကအိၣ်ဒီးယပှၤကလုာ် လၢအဲၣ်တၢ်တီတၢ်လိၤ တၢ်မ့ၢ်တၢ်တီ, လၢအိၣ်ခူသူၣ်လၢယၤအလဲသ့ၣ်တဖၣ်မ့ၢ်ဂ့ၤ, ပှၤလၢအိၣ်တီအိၣ်လိၤသ့ၣ်တဖၣ်, သူခိၣ်တစံးဝါခိၣ်တစံး, ပှၤလၢအိၣ်ဒီးတၢ်တီတၢ်လိၤသ့ၣ်တဖၣ်န့ၣ် မ့ၢ်ကစၢ်ယွၤအဖိလံၤလီၤန့ၣ်, အဝဲန့ၣ်ယအဲၣ်ဒိးတဲသုဒ်န့ၣ်လီၤ. တၢ်လၢကစၢ်ယွၤန့ၣ် အတၢ်ဘၣ်တ့န့ၣ် တခွဲးခြားဝဲနီတခါဘၣ်. အဃိန့ၣ် ကစၢ်ယွၤအတၢ်ဘၣ်တ့ လၢအဝဲမ့ၢ်ဝဲဒၣ်တၢ်ဘၣ်တ့တကလုာ်ဒီးတကလုာ်, လီၤဆီဒၣ်တၢ်ပှၤလၢအပတီၢ်ထီန့ၣ်မ့ၢ်ဝဲဒၣ် ပှၤကညီ, ပှၤကညီဟီၣ်ခိၣ်ဖိတကလုာ်အံၤ ဒ်ဝဲအပတီၢ်ထီန့ၣ်ဒံး, အဝဲဆၣ်ဖိကီၢ်ဖိတၢ်ဂုၤဂၤဒံးအဃိ, ဆိၣ်ဂ့ၤကိးဂၤဒဲးလီၤ. အဃိန့ၣ် ဖဲအိၣ်မူလၢဟီၣ်ခိၣ်ချၢအံၤဒီး ကြၢးဒီးပအိၣ်ဒီးတၢ်သူၣ်ဆးသးဆး, ကြၢးဒီးပအိၣ်ဒီးတၢ်သ့အဲၣ်ယွၤပျံၤယွၤ, ကြၢးဒီးပအိၣ်ဒီးတၢ်ဒိသူၣ်ဒိသး, တၢ်ခဲလၢာ်, ကစၢ်ယွၤဟ့ၣ်ပှၤတၢ်လၢတၢ်ပှဲၤခဲလၢာ်လီၤ. လၢပကဘၣ်ဒိသူၣ်ဒိသးဒီးပကဘၣ်ဆိကမိၣ်ထံတၢ်, ဟ့ၣ်ပှၤပခိၣ်နူာ်, ဟ့ၣ်ပှၤပသး, ဟ့ၣ်ပှၤပနၢ်ကု, ဟ့ၣ်ပှၤပမဲာ်ချံ, ဟ့ၣ်ပှၤတၢ်ကိးမံၤဒဲး. အဃိန့ၣ် ပမ့ၢ်တသူအီၤလၢအလီၢ်ဘၣ်ကျဲဘၣ်ဘၣ်န့ၣ် လီၢ်ခံကတၢၢ်ကဲထီၣ်ပှၤဟးဂီၤဖိလီၤ. အဃိန့ၣ် ယသးအိၣ်ဒုးသ့ၣ်ညါက့ၤယပှၤကလုာ် လၢယနီၢ်ဖိဆံးခါ, ယနီၢ်ဖိဆံးခါန့ၣ် ယနၢ်ဟူလၢပှၤသူၣ်က့သးပှၢ် တၢ်ယဖုဖးဒိၣ်အိၣ်တဂၤ, အဝဲထံၣ်တၢ်လၢညါခီယ့လီၤ. ထံၣ်တၢ်လၢညါခီန့ၣ်တဲဝဲ တၢ်ကမၤအသးမုၢ်နံၤမုၢ်သီ ဆၢကတီၢ် တၢ်ကမၤအသး, အဃိန့ၣ် နမ့ၢ်က့ၤကွၢ်ထိၣ်သတြီၤက့ၤဒီးလံာ်စီဆှံပူၤ, တၢ်ဒုးသုးဒုးသံၣ် ပှၤတကလုာ်ဒီးတကလုာ်ကအ့ၣ်လိာ်သး ပှၤဟံၣ်ဖိဃီဖိကထီဒုၣ်ထီဒါလိာ်သး, ပၢ်ဒီးဖိ ကထီဒုၣ်ထီဒါလိာ်သး, ပှၤတကလုာ်ဒီးတကလုာ်ကဒုးကယၤလိာ်သး, ဘၣ်ဆၣ်သနာ်က့ တမ့ၢ်တၢ်အကတၢၢ်ဒံးဘၣ်. အဃိန့ၣ် ပမ့ၢ်က့ၤကွၢ်ထိၣ်သတြီၤက့ၤမ့ၢ်လီၤ. သနာ်က့န့ၣ် လီၤဘၣ်ဝဲလၢတၢ်ဖှီၣ်တၢ်ယာ်အဆၢကတီၢ်မ့ၢ်နီၤ. လီၤဘၣ်လၢတၢ်ဖှီၣ်တၢ်ယာ်အဆၢကတီၢ်န့ၣ် အဃိန့ၣ် ဖုကစၢၢ်ကတဲသုတခါလီၤ. အခဲအံၤတုၤကဒါကဒီး လၢတၢ်ဖှီၣ်တၢ်ယာ်အဆၢကတီၢ်နီၤ. တုၤကဒါဒီးလၢတၢ်ဖှီၣ်တၢ်ယာ်အဆၢကတီၢ်အံၤ ပမ့ၢ်ကွၢ်လၢပှၤကူၣ်ဘၣ်ကူၣ်သ့ ဆးမးလီၤဝဲဒၣ် ဆူမဲာ်ညါအနံၣ် 400 ဒီးမး တၢ်ဒုးဖးဒိၣ်လၢဟီၣ်ခိၣ်ချၢအံၤ တၢ်ဒုးသၢဘျီတဘျီန့ၣ်ကကဲထီၣ်လီၤ. အဃိန့ၣ် အဝဲသ့ၣ် control ဝဲဒၣ်ကန့ၢ်လီၤ. ဘၣ်ဆၣ်သနာ်က့န့ၣ် တၢ်လၢကစၢ်ယွၤမၤတၢ်န့ၣ် ပှၤဟီၣ်ခိၣ်ဖိတသ့ၣ်ညါထွဲဘၣ်. တၢ်တမံၤလၢ်လၢ်လၢကစၢ်ယွၤမၤန့ၣ် ပှၤဟီၣ်ခိၣ်ဖိတသ့ၣ်ညါထွဲဘၣ်အဃိန့ၣ် ခဲခဲကနံၣ်အံၤန့ၣ် တၢ်ဖှီၣ်တၢ်ယာ် တၢ်ကီတၢ်ခဲ တၢ်အၢတၢ်သီသ့ၣ်တဖၣ် အါထီၣ်ဂီၢ်ထီၣ်လၢ ပှၤကညီအသိးအကျါနီၤ, ပှၤကညီတမ့ၢ်ထဲပှၤကညီပှိၢ်စှီၤရၢဘၣ်နီၤ, ပှၤကညီဟီၣ်ခိၣ်ဒီဖျၢၣ်ညါအသိးအကျါ အါထီၣ်ဂီၢ်ထီၣ် ပှၤကညီဟီၣ်ခိၣ်ဖိ, ပှၤဟီၣ်ခိၣ်ဖိအါထီၣ်ဂီၢ်ထီၣ်အဃိန့ၣ် တၢ်မၤထီၣ်အသးတခါဘၣ်တခါ တခါဘၣ်တခါ, အိၣ်ထဲတၢ်အၢတၢ်သီလီၤ. အိၣ်ထဲတၢ်သူၣ်လီသးကွံလၢဟီၣ်ခိၣ်လီၤ. ဘၣ်ဆၣ်သနာ်က့န့ၣ် တမ့ၢ်လၢက့ၤကၠီၤန့ၢ်ဘၣ်. ပထံၣ်ဘၣ်က့ၤတၢ်အဒိအတဲာ် ဒ်သိးဒီးကီၢ်အံၣ်စရ့လး အတၢ်လီၤမၢ်သ့ၣ်တဖၣ်န့ၣ် လၢခံက့ၤန့ၣ် ပှၤခူၣ်လီၤလၢဟီၣ်ခိၣ်အပံာ် 100 100 ဘျဲၣ် ပှၤခူၣ်ဖျါထီၣ်က့ၤ ဟံၣ်ဃီသ့ၣ်တဖၣ် ပထံၣ်ဘၣ်လၢ magazine ပူၤ ကျၢကျၢလီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် တၢ်မၤအသးလၢဟီၣ်ခိၣ်မုၢ်မဆါတနံၤညါအံၤ တၢ်မၤထီၣ်ကဒါက့ၤအသးတဝီကဒီးလံ. လၢညါပနၢ်ဟူဘၣ်လၢထံလုာ်ဘၢတၢ်လၢ စီၤနိအၤအစိၤ ဒီးပာ်လီၤတဲာ်က့ၤဝဲဒၣ်စီၤနိအၤဒီးဒံၣ်ဖိ ဟံၣ်ဖိဃီဖိတဒူၣ် ဖဲဘၣ်န့ၣ် ပမ့ၢ်က့ၤကွၢ်ကထိၣ်သတြီၤက့ၤ စီၤနိအၤဟံၣ်ဖိဃီဖိတဒူၣ်ဒီး အိၣ်ဝဲဒၣ် ပှၤသၢဖုသၢကရၢ်ဒီး ဘၣ်မနုၤဃိလၢဘၣ်အ့ၣ်လိာ်ဆိးက့ၤလိာ်သး ဘၣ်ဒုးဘၣ်ယၤလိာ်သး ဘၣ်မၤသံမၤဝီလိာ်သး ထဲပဝဲဒၣ် ပှၤကညီဖိတကလုာ် မိၢ်ပၢ်ဖံဖုလၢညါ အိၣ်သဝီတဖျၢၣ်ဃီ အီၣ်ဘၣ်ထီၣ်တံၢ်တဒု နီၤလီၤသး တဂၤပှဲၤသီၣ်သီၣ် အီၣ်သကိး အီၣ်ဘၣ်တၤဟိတဒု နီၤလီၤအီၣ်သး အီၣ်ဘၣ်ပှဲၤသီၣ်သီၣ် နီၤလီၤသး လီၤက့ၤလၢစိၤဆၢကတီၢ်ခဲအံၤ တမ့ၢ်လၢဒ်န့ၣ်ဘၣ်နီၤ. အံၤနဘၣ်ကိၢ်သးလၢကအီၣ်လိာ်သးညၣ်ယၤ အဃိန့ၣ် တနံၤညါအံၤ ယအိၣ်ယကွၢ်တၢ်ကစီၣ် ယထံၣ်လၢခွ့တဘ့ၣ် ထံၣ်လၢ KNU KNLA သုးဖဲလဲၣ်ဒုးယတသ့ၣ်ညါဘၣ် ကွံာ်တီၣ်ထီၣ်ဝဲပယီၤသံကၠိၣ်ရၢလၢကါပူၤန့ၣ် တီၣ်ထီၣ် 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 တၢ်သံညါတဘျုးဂၤညါက့ၤနၤ အိၣ်ဂၤလၢအဆံဘျဲၣ်ညါက့ၤဘၣ်ဒီး တွံၢ်ဖှိၣ်လီၤဝံၤ တီၣ်ထီၣ်ဝဲလၢကါပူၤန့ၣ် ယကွၢ်ဒီးမ့ၢ်တၢ်လၢအဂံၢ်ဆူၣ်ဘါဆူၣ်တခါ ဖးဒိၣ်ညါ ဒီးပမ့ၢ်က့ၤကွၢ်က့ၤ တကပၤဒ့ကဒီးဒီး ပှၤတရၢအံၤဒီးဒုးတၢ်ဒီး အဝဲကလဲၤဒုးဝဲဒီး KTLA ကီၢ်သူလ့ၤ ဒုးဝဲဒၣ်ဖုကစၢၢ်တကိးဖုကစၢၢ်ပှၤမတၤဘျီ မၤကလီၤနၤ သုမၤကန့ၢ်ဧါ. အဃိန့ၣ် သုမၤမ့ၢ်န့ၢ်ဒီးသုမၤသ့, သုမၤမ့ၢ်တန့ၢ်ဘၣ်ဒီး ယအဲၣ်ဒိးတဲသု ရှဲရှဲဖိတခါလီၤ. ပတုာ်ကွံာ် တၢ်ကူၣ်အၢကူၣ်သီ အဃိန့ၣ် ယသကိးမုၣ်တဂၤဆှၢန့ၢ်ယၤလၢဖုဘီတၢ်ကတိၤတဖျၢၣ် တၢ်အံၤတၢ်လီၢ်လၢသုးက့လွံၢ်တကပၤန့ၣ် မ့မ့ၢ်လၢပဒုၣ်ပဒါန့ၣ် ပမၤအီၤညီညီဖိလီၤတဲဝဲ, ပမၤအီၤညီညီဖိလီၤ. တၢ်တဘှံးပသးဘၣ်, ပကပၢအီၤတလီၤစ့ၢ်ကီးဘၣ်. လၢပဘၣ်ကွၢ်ဆၢၣ်မဲာ်က့ၤ ပပှၤကလုာ်ကဒဲကဒဲအံၤ တၢ်ဘှံးပသး အိၣ်ဒီးတၢ်သံ အိၣ်ဒီးတၢ်ပှၢ် ပှၤဒ်သံပှၤဖိသံ အဃိန့ၣ် ယအဲၣ်ဒိးက့ၤဆံးပာ်က့ၤဝဲတၢ်ကတိၤတဖျၢၣ်န့ၣ်တက့ၢ်. ယတဒုးနၢ်ဟူသုဘၣ်, ယကတဲသုကန့ၣ်လီၤ. ဒီးယမ့ၢ်တီၣ်ထီၣ်အါဘျီဒီး ယပှၤကယံာ်အါဖးလဲၢ်အီၤ ဖိသၣ်ရၢ ယမ့ၢ်နၢ်ဟူတဖှံးန့ၢ်တၢ်ဘျီ ယံာ်အါဖးလဲၢ်တၢ်ရၤမး. အဃိန့ၣ်ဒီး ယအဲၣ်ဒိးတဲအီၤဒ်အံၤလီၤ. နကဲခိၣ်ကဲနၢ်, နကဲလၢ ကညီဒီကလုာ်စၢဖှိၣ်ကရၢ သရိာ်မဲခိၣ်ကျၢၢ်ခံ တၢ်ဒီသဒၢသရိာ်မဲခိၣ်ကျၢၢ်ခံဂၤတဂၤ, နတၢ်ခွဲးတၢ်ယာ်ဒုးအိၣ်ဒၣ်ဃီတဆံးတက့ၢ် လၢနကတဲဒီဒၣ်က့ၤတၢ်လၢအတမ့ၢ်တတီတဘၣ်တပူၤလၢ အဝဲ တၢ်ဖီခိၣ်တပတီၢ်မ့ၢ်နီၤ လၢ KNU ကညီဒီကလုာ်စၢဖှိၣ်ကရၢတၢ်ဖီခိၣ်တပတီၢ်န့ၣ် နတဲသ့လီၤ. ဘၣ်ဆၣ်သနာ်က့န့ၣ် မ့ၢ်နပျံၤဘၣ်ပှၤက့ၢ်ဃီဒုး ယနၢ်တပၢၢ်ဘၣ်. နမ့ၢ်တတဲဘၣ်ဒုး သုမ့ၢ်ဆဲးမၤယယါဃီဒုး တၢ်လၢ KTLA န့ၣ် ယတဲသုတဘျုးဘျီလံ. တၢ်လၢ KTLA န့ၣ် ကစၢ်ယွၤဒုးအိၣ်ထီၣ် ဘၣ်မနုၤလၢယဘၣ်တဲသုဒ်န့ၣ်လဲၣ်. ယနီၢ်ကစၢ်ယတၢ်လဲၤခီဖျိ, ယနီၢ်ကစၢ်ယတၢ်ဟူးတၢ်ဂဲၤ, ဒီးယသ့ၣ်ညါဘၣ်လီၤ. ကစၢ်ယွၤမ့ၢ်တအိၣ်ဒီးပှၤဘၣ်, ပမၤတၢ်တသ့ဘၣ်. အဃိန့ၣ် ယအဲၣ်ဒိးတဲသု ကစၢ်ယွၤဃုထၢထီၣ် ပှၤသ့ၣ်တဖၣ်လၢ မ့တမ့ၢ်ပှၤတီပှၤလိၤဘၣ်ဆၣ်သနာ်က့ ကမ့ၢ်ပှၤလၢအသူၣ်ဆးသးဆး လၢအပှၤကလုာ်ဖီခိၣ်အဃိ, ကစၢ်ယွၤကထံၣ်ဝဲဒ်န့ၣ်အဃိဒီး ကစၢ်ယွၤဃုထၢထီၣ် အဃိန့ၣ် ကစၢ်ယွၤဃုထၢထီၣ်ပှၤသ့ၣ်တဖၣ်အံၤန့ၣ် နကလဲၤမၤအီၤညီညီဖိနမၤတန့ၢ်ဘၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အအံၤသုမၤတၢ်ခဲအံၤဒုး လီၤပာ်ဒိၣ်တလၢလံ. ပမၢပှၤဒိတၢ်ဂီၤခိၣ် သုလူၤပံး သုလူၤမၤပျံၤမၤဖုး ထံဖိကီၢ်ဖိကမျၢၢ် အကလုာ်ကလုာ်အမျိုးမျိုး KTLA သုးမုၢ်ဒိၣ် သုမၤဃံးမၤစၢၤ အကလုာ်ကလုာ်မျိုးမျိုး ယကဟ့ၣ်သုတၢ်အဒိဘိၣ်ကီးတခါ, ကၠီၤထူကျၢၢ် ပှၤသုးက့ဃုဖိတဂၤနီၤ, ပှၤတကုၢ်ခံလီၤ. တဲဝဲဒ်လဲၣ်, တဲန့ၣ်ကၠါယံန့ၣ် KTLA ပဲတစ့န့ၣ် လိၣ်ဝဲသးတမိၣ်သးထံၣ်ဘၣ်. အဃိန့ၣ် ယပျဲၢ်ကၠါယံတဲယၤဘျီ ယသးပှံၢ်ထီၣ်ယတဲဝဲ, မ့ၢ်တအဲၣ်ဒိးထံၣ် KTLA ပဲတစ့ဘၣ်န့ၣ် 3 နံၣ်တပှဲၤဘၣ် ပှၤတထံၣ်ဘၣ် KTLA ပဲတစ့ဘၣ်. တလးကးလီၤ, ဆိဆိ ခိၣ်နူာ်ပြံးဆိဆိလီၤ. အဃိန့ၣ် ယအဲၣ်ဒိးတဲယၤ, အဃိန့ၣ် ယအဲၣ်ဒိးတဲက့ၤ KNLA KNDO ဖိဒံဖိသၣ်လၢအဒုးတၢ်သ့ၣ်တဖၣ် သ့ၣ်ညါက့ၤသုကျဲ, သ့ၣ်ညါက့ၤသုကျဲ, ကျဲလၢအကမၣ်န့ၣ် ဃၣ်ကဒါက့ၤသုလီၢ်ခံ လဲၤလၢတဂ့ၤ. အဃိန့ၣ် ပှၤသးပှၢ်မၤဝဲလၢထါအိၣ် နဒ့ဟးဖျိးနဒ့လဲၣ်, နဝီၤထီၣ်ဘၣ်ထဲတၢ်အခဲလီၤ. ဟးဖျိးကွၢ်က့ၤနလီၢ်ခံ, မ့ၢ်ယံၤနာ်က့ကဘူးဒံး. အဃိန့ၣ် သုဟးဖျိးန့ၣ် ဃၣ်က့ၤသုလီၢ်ခံ, မ့ၢ်ယံၤနာ်က့ဘူးဒံးလၢသုဂီၢ်န့ၣ်, မ့ၢ်သုမ့ၢ်ဆဲးလဲၤဆဲးလဲၤဒုး လီၤဒိသံ, အဝဲန့ၣ် သုဝီၤထီၣ်ဘၣ်ထဲတၢ်ခဲဒုးဖျိးလီၤ. အဃိန့ၣ် ဖုကစၢၢ်အဲၣ်ဒိးဟ့ၣ်ပလီၢ်က့ၤသုဒ်န့ၣ်, တၢ်လၢပှၤကညီဖိ ကမၤန့ၢ်က့ၤထံမၤန့ၢ်က့ၤကီၢ်အံၤန့ၣ် တၢ်တခါအံၤပဘၣ်တဲလီၤသးတလီၢ်လီၢ်လီၤ, မ့တမ့ၢ်ဘၣ် တကျၢၤလၢၤဘၣ်. ကညီဖိကမၤန့ၢ်က့ၤထံမၤန့ၢ်က့ၤကီၢ်, ကီၢ်ခိၣ်စီၤဘးအူကၠံအတၢ်ကတိၤသၢထံၣ်တထံၣ် ထံဂုၤကီၢ်ဂၤတၢ်ဆီၣ်သနံး, ဒီး ထံလီၢ်ကီၢ်ပူၤတၢ်ဆီၣ်သနံးအဃိ ကညီဖိကန့ၢ်က့ၤ အတၢ်သဘျ့သ့လီၤ. အဃိန့ၣ် ပိာ်ပှၤခံပှဲၤန့ၣ်ဘၣ်လံ, ဖုသ့ၣ် ဖုဒဲနီၤ, ဖိသ့ၣ်လံၤသ့ၣ်, ပိာ်ပှၤခံပှဲၤန့ၣ်ဘၣ်လံ. ပှၤဟးဖျိးကျဲပှၤတဝီၢ်က့ၤဘၣ်. အဃိန့ၣ် ပှၤသးပှၢ်တဲဝဲဒၣ် မၤပာ်လၢလၢလၢထါ သီသံၣ်ခိၣ်လၢအလူၢ်ခဲ, ပမှံၤလဲၤပမှံၤကျီကျဲ, ပပှၢ်လဲၤပပှၢ်ကျီကျဲ တဲဝဲနီၤ. တၢ်လဲၤတၢ်တကျီအကျဲ, လဲၤဒၣ်ဝဲလီၤမၢ်ဒၣ်ဝဲလီၤ တဲဝဲ. နီၢ်ကီၢ်န့ၣ် တၢ်တကျီကျဲမ့ၢ်ပဒဲမးနီၤ. တၢ်တကျီကျဲမ့ၢ်ပဒဲ, လဲၤဒၣ်ဝဲလီၤမၢ်ဒၣ်ဝဲလီၤ. သီသံၣ်ခိၣ်, သီသံၣ်ခိၣ်လၢအလူၢ်ခဲဝဲ ပသီသံၣ်ခိၣ်ခဲအလူၢ်ခဲမး. ကီၢ်ပယီၤ, ကီၢ်ကညီကီၢ်သူလ့ၤအလူၢ်ခဲမး. ခီဖျိလၢအလူၢ်ခဲအဃိန့ၣ် ပမ့ၢ် ပမ့ၢ်တကျီကျဲဘၣ်ဒီး ပလဲၤလဲၤပလီၤမၢ်လီၤ. အဃိန့ၣ် ဖုကၢၢ်အဲၣ်ဒိးတဲသုကန့ၣ်လီၤ. ကညီဖိ မ့ၢ်ပာ်ဖှိၣ်ထီၣ်သး တဘျီဃီန့ၣ် ကီၢ်သူလ့ၤန့ၢ်တဘျီဃီလီၤ. အဃိန့ၣ် ယအဲၣ်ဒိးမၢလီၤသုဒ်န့ၣ် ဘၣ်မတၤလဲၣ် တၢ်တရၢအံၤန့ၣ် ယတဲတဘိယူၢ်ဃီလီၤ. ပယီၤဖိသ့ၣ်တဖၣ်အံၤပျံၤဝဲဒိၣ်မးလၢပှၤကညီဖိအံၤကဃူကဖိးအဂီၢ်န့ၣ် တၢ်တခါအံၤန့ၣ် လၢယဖုကိၤလံၤလံၤလီၤ. ယဖုတဲလီၤ, လီၤက့ၤလၢယကိၤယဘၣ်တဲလီၤ. ကညီဖိကဃူကဖိးအဂီၢ်န့ၣ် ပယီၤပျံၤဝဲဒိၣ်မး. ဘၣ်မနုၤလၢဘၣ်ပျံၤလဲၣ်. ပှၤအါန့ၢ်အီၤဒံး, ကညီဖိအနီၣ်ဂံၢ်အါန့ၢ်အီၤဒံး, အဃိန့ၣ်ဘၣ်ပျံၤဝဲ. အဃိန့ၣ်ပယီၤဖိန့ၣ် ဂုာ်ကျဲးစၢးမၤဝဲအကလုာ်ကလုာ်, ဒ်သိးပှၤကညီဖိန့ၣ် သုတဃူတဖိးတဂ့ၤ, ဒ်သိးပှၤကညီဖိန့ၣ် ကအ့ၣ်လိာ်ဆိးက့ၤ ကလီၤမုၢ်လီၤဖး သဲမုၢ်အီၣ်ဖးထီၣ်ဝဲတဘိယူၢ်ဃီန့ၣ် အဝဲသ့ၣ် ထိခွဲဝဲ မၤတဲာ်ဖးဝဲအကလုာ်ကလုာ်. အဃိန့ၣ် ပဝဲပှၤကညီဖိသ့ၣ်တဖၣ်အံၤန့ၣ် ကြၢးပဘၣ်သ့ၣ်ညါလီၤက့ၤပသးနီၤ. အဃိန့ၣ် ပှၤလၢအပှၢ်သံယါသိးယၤတစိၤအံၤ မ့ၢ်တကျၢၤသံဘၣ် ဘၣ်ဆၣ်သနာ်က့ လၢဖိတစိၤန့ၣ် ကျၢၤသံက့ၤက့ၤ. အအံၤ ယကတဲက့ၤဒီးလၢ KNLA KNDO ဟံးန့ၢ်ဝဲဒၣ်အကရၢမိၢ်ပှၢ်တၢ်နဲၣ်လီၤဒီးမၤဝဲ ကမၤလ့ၤမၤပျီဝဲဒၣ် KTLA သုမၤသ့, သုမၤသ့လဲၤကူၣ်, ခွဲးအါထီၣ်သုသုးန့ၣ်, မၤအါထီၣ်သုသုးန့ၣ် လီၢ်ခံ ဖိဒံဖိသၣ်လၢအသံသ့ၣ်တဖၣ်အမိၢ်အပၢ်ကကျီသံသု, အဝဲန့ၣ်ယကတဲသုဘိးဘိးဖီခိၣ်လီၤ. ပှၤကမျၢၢ်ကကျီသံက့ၤသု, ပှၤတခးသံသုဘၣ် ပှၤကကျီသံသု. တၢ်လၢပမၤတၢ်အၢပထံၣ်ဘၣ်တၢ်ဂ့ၤတသ့ဘၣ်အဃိန့ၣ် ယအဲၣ်ဒိးတဲသုကန့ၣ်လီၤ. တၢ်လၢပမၤတၢ်အၢန့ၣ် ပထံၣ်တၢ်ဂ့ၤတသ့ဘၣ်. တၢ်အၢလၢပဖှံအီၤန့ၣ် ပကဘၣ်ကိးက့ၤအီၤန့ၣ် အဝဲန့ၣ်သုဘၣ်သ့ၣ်ညါ. အအံၤ သုတၢ်လီၤဂာ်ဝဲဒၣ်လၢ သုအဲၣ်ဒိးကိးက့ၤတၢ်အၢအချံန့ၣ်ဖးဒိၣ်ညါ. အဃိန့ၣ် ယထံၣ်ဝဲခွ့ၣ်တနံၤညါတဘ့ၣ်, ယထံၣ်လၢ KNLA သုးဒီး ခးပယီၤသံ, ဒီးပကွၢ်ဒီးဘၣ်ပသးမုာ်မး. အဝဲသ့ၣ် မ့ၢ်ပာ်ဖှိၣ်ထီၣ်သးဒီးပှၤဟ့ၣ် KTLA သုသူၣ်ထီၣ်ကီးဒီး မၤစၢၤပှၤက့ၢ်သု, သုတမၤစၢၤဝဲ, သုသူၣ်ထီၣ်ကီၢ် ကန့ၣ် ပတူၢ်လိာ်တသ့ဘၣ်, မ့ၢ်တဲဝဲကန့ၣ်ဒုး အဝဲန့ၣ်ဒုးတၢ်ကဂ့ၤဖးဒိၣ်နီၤ. အအံၤတမ့ၢ်ဒီး KTLA တၢ်ထံၣ်တလီၤပျီလိာ်သးဘၣ်နီၤ, KNU လၢတၢ် ပအိးထီၣ် KTLA တဘျီဃီန့ၣ် KNU ထုးထီၣ်လံာ်လဲၢ်လီၤ. ကီၢ်သူလ့ၤ အတၢ်လဲၤကျဲဒီး KNU တၢ်လဲၤကျဲတဒ်သိးဘၣ်အဃိ ပမၤသကိးတၢ်တသ့ဘၣ်နီၤ. တၢ်လၢ KTLA န့ၣ် ကီၢ်သူလ့ၤ, ပှၤကညီဖိသ့ၣ် ကနၣ်မဲာ်ထံ, တၢ်မၤပှၤ ကိးလၢကီၢ်လၤဝါကျိာ်တိၤဂီၢ်လီၤ ကီၢ်သူလ့ၤ KTLA အတၢ်လဲၤကျဲ ဒီးပ KNU အတၢ်လဲၤကျဲတဒ်သိးဘၣ်အဃိ ပမၤသကိးတၢ်တသ့ဘၣ်န့ၣ် အဝဲန့ၣ်လံာ်တခါန့ၣ် အိၣ်ဃာ် special လီၤ. အဃိန့ၣ် ပှၤတရၢအံၤန့ၣ် အဝဲနာ်အီၣ်ဝဲဒၣ်လၢ ပယီၤဖိတရၢအတၢ်ရဲၣ်တၢ်ကျဲၤ, ကၠီၤထီၣ်ဝဲဒၣ်ပယီၤဖိတရၢထံရူၢ်ကီၢ်သဲး, အဝဲဒၣ်ပကတဲလဲၤလၢစံၣ်လ့လိတဆီတဆီ, တုၤလီၤလၢခဲကနံၣ်အံၤ ကၠီၤထီၣ်ရူၤရူၤလီၤ. အဃိန့ၣ်ဒီးသံအါထီၣ်ကွ့ၢ်ကွ့ၢ်လီၤနီၤ. သံတလီၤစှၤဘၣ်, တၢ်ဒုးတဆှီလိာ်သးဘၣ် ပှၤကညီဖိသ့ၣ်, သုမ့ၢ်တနာ်ဖုကစၢၢ်သုအိၣ်ခိးကွၢ်နီၤ, ဖုကစၢၢ်အဝံတဲအီၤမ့ၢ်နီၤလီၤ. အဃိန့ၣ်လၢ အမဲရကၤဒီး Iran နာ်က့ တၢ်ဒုးတဆှီဘၣ်. အဃိန့ၣ် Iran နာ်က့ဆူၣ်မုၢ်ဃီလီၤ. အမဲရကၤဆူၣ်မုၢ်ဃီလီၤ. နဆူၣ်ယူၤလီၤ. 2027 ဘၣ်တဘၣ်ကတုၤလီၤကရီကီၢ်ပယီၤ, တၢ်ဒုးဝဲမ့ၢ်တုၤလီၤကီၢ်ပယီၤန့ၣ် ယကတဲဒၣ်ဒီးသုဖျါဖျါဖိတဖျၢၣ်, တၢ်ဒုးဖးဒိၣ်သၢဘျီတဘျီမ့ၢ်ကဲထီၣ်ဘၣ်ဖုးလၢကီၢ်ပယီၤန့ၣ်, ပယီၤသုဃုတဘၣ်ဘၣ်, ကတဲသုရှဲရှဲလီၤ, ပယီၤသုဃုတဘၣ်ဘၣ်. အဃိန့ၣ်ယကတဲသုရှဲရှဲလီၤ. ပကီၢ်သူလ့ၤပကမၤန့ၢ်က့ၤပကီၢ်, ပကဘၣ်န့ၢ်က့ၤပကီၢ်လီၤ. ကလုာ်ဂၤကွၢ်စူၣ်ပှၤလဲၤကူၣ်လီၤ ခဲကနံၣ်, ပှၤတဖုလၢအဒုးစၢၤဝဲဒၣ်အဲကလံးတၢ်လၢညါန့ၣ် မ့ၢ်အအိၣ်က့ၤဖဲလဲၣ်, မ့ၢ်အအိၣ်ဒံးဧါ. ပှၤဝါဃးမဲာ်ဖိဒီးကွၢ်စူၣ်ဝဲမးမးလီၤ. ဘၣ်ဆၣ်နာ်က့တထံၣ်ဝဲဒံးဘၣ်. မ့ၢ်တုၤလၢထံၣ်ဝဲခဲကီးန့ၣ်ဖုလီၤလီၤ. အခဲကွံလံပာ်ကၢ်ပြးဒီး ပှၤဖုလီၤဘၣ်ဝဲလဲၣ်. နလၢ BGF ကွံလံပာ်ကၢ်လၢ DKBA အကျိုးပြုအီၤကွံလံပာ်ကၢ်လၢ DKBA ဖယါတယါတကပၤဒီး ကွံလံပာ်ကၢ်လၢ KNU ဒီးကွံလံပာ်ကၢ်လၢ PC အီၤ ကွံလံပာ်ကၢ်လၢ KTLA အီၤဒီး ကွံလံပာ်ကၢ်တဖျါထီၣ်နီတထံၣ်ဒံးဒီး အိၣ်ဒီးအတၢ်ပနီၣ်နီၤ ကတဲသု တၢ်လၢပှၤမ့ၢ်ပှၤတီပှၤတီပှၤလိၤန့ၣ် အိၣ်ဒီးတၢ်ပနီၣ်အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. ပှၤတဒူၣ်လၢအတၢ်ပနီၣ်မ့ၢ်ဖျါထီၣ်န့ၣ် ကမၤန့ၢ်က့ၤဝဲထံကီၢ် ညီညီဖိလီၤ. အဃိန့ၣ် ကိးတၢ်တဂ့ၤ ပှၤကညီဖိသ့ၣ် တန့ၢ်သုသးလၢ တၢ်မ့ၢ်တၢ်တီ ဒီးအိၣ်တီအိၣ်လိၤအီၤ, သုအီၣ်ဘၣ်ဂ့ၤ တအီၣ်ဘၣ်ဂ့ၤ, အိၣ်ဘၣ်မုာ်ဂ့ၤ တအိၣ်ဘၣ်မုာ်ဂ့ၤ တန့ၢ်သုသးလၢတၢ်တီတၢ်လိၤ. လီၢ်ခံကတၢၢ်ကစၢ်ယွၤကပာ်ထီၣ်ထီသုနီၤ. ပှၤလၢတအိၣ်ဒီးတၢ်တီတၢ်လိၤ, ပှၤလၢတအိၣ်ဒီး တၢ်အဲၣ်ပှၤလၢအဃၢၤသ့ၣ်တဖၣ်, မုၢ်တနံၤကစၢ်ယွၤ ကမၤလီၤမၢ်ကွံာ်ခဲလၢာ်လီၤ. အဃိန့ၣ်ကိၢ်တဂ့ၤနီၤ. တၢ်ဒုးဖးဒိၣ်မ့ၢ်ကဲထီၣ်လၢကီၢ်ပယီၤ, ပှၤကညီဖိအိၣ်တီၢ်က့ၤချံလီၤ. ပှၤကညီဖိအိၣ်တီၢ်က့ၤသၢပူတပူလီၤ. ဖဲထံထီၣ်တုၤထံလီၤတုၤဒုးလၢ အဃိန့ၣ်ယအဲၣ်ဒိးတဲသုယၤန့ၣ်, မ့ၢ်တမ့ၢ်ဃီသုခိးကွၢ်က့ၤဒီး ဖဲ 2026 တုၤဃီၤလၢ 2030 ပူၤ တၢ်ကတီၢ်ပူၤန့ၣ် သုကထံၣ်ဘၣ်ဒၣ်ဃီနီၤ. အဃိန့ၣ် အိၣ်ဝဲဒၣ်ဒီးတၢ်အဲၣ်တၢ်ကွံ, အခဲအံၤန့ၣ် ယတဲမးမးလီၤ. ပဝဲဒၣ်ပှၤကညီဖိအံၤ ပမ့ၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် တဂၤလၢပသနၢၣ်ဒၣ်ဝဲ, ဟ့ၣ်ပဝဲရဲၣ် ပမ့ၢ်ပှၤကီၢ်သူလ့ၤဖိလီၤ. ပဟံးထီၣ်က့ၤ ပမုၢ်လီၢ်ခၢၣ်သး တကျိၤဃီ လၢ JOK ဒါလီၤဝဲန့ၣ် နတရုၢ်နဟီၣ်ကဝီၤ ယတရုၢ်ယဟီၣ်ကဝီၤ ဘျ့ပျၢ်ဃီလဲၣ် ဒုၣ်ဒါ, တၢ်တအိၣ်နီတမံၤဘၣ်, တူၢ်ဝဲတန့ၢ်ဘၣ်. အအံၤနကလဲၤကွၢ်မဲာ်ထီၣ်ဒီးပှၤ PDF ဖိတၢ်စုနၢသၢဘိရၢအံၤဒီး နကစွဲန့ၢ်လွဲန့ၢ်ကွဲန့ၢ်ဝံၤဒီး နကမၤအၢက့ၤနပှၤကလုာ် တၢ်အံၤ တၢ်ကူၣ်အၢသ့ၣ်တဖၣ်အံၤ တပျၢ်လၢာ်လံ. KNU တၢ်လဲၤကျဲန့ၣ် ယကတဲသုတစဲးအိၣ်ဒီး KNU တၢ်လဲၤကျဲ ယဆၢကတီၢ်မုၢ်မဆါတနံၤညါ မ့ၢ်တၢ်လၢအကီခဲလၢအဝဲသ့ၣ်ဝဲဂီၢ်ဖးဒိၣ်နီၤ, အခဲအံၤမ့ၢ်အီၤလဲၤကိး တွေ့ဆုံဆွေးနွေးပွဲ ပစ်ခတ်ရပ်စဲ ငြိမ်းချမ်းရေး NCA, KNU န့ၣ် ကလဲၤမီၢ်ထီၣ်ခိၣ်အီၤလဲၤမီၢ်တဘၣ်, မ့ၢ်မီၢ်ထီၣ်ခိၣ် ကဘၣ်ဃဲၣ်လီၤဘှါက့ၤလီၤက့ၤဝဲ အမတယါသ့လၢတၢ်ထုးထီၣ်ရၤလီၤဝဲကၠီဒုအံၤ, ဖဲဘၣ်န့ၣ် PDF ဖိတရၢန့ၣ် ကဘၣ်နာ်တဘျီဃီလီၤ. အတၢ်န့ၣ် မ့မ့ၢ်အခိၣ်နူာ်န့ၣ် ခိၣ်နူာ်ဃ့လံ, ကဂုၤက့ၤလီၢ်ခံအီၤဒီး အတၢ်န့ၣ် ကွၢ်ကးလံ. မ့ၢ်ဂုၤက့ၤလီၢ်ခံဒီး ကဲထီၣ်တၢ်မဲာ်တြီမဲာ်ဆှးတကးဒံးဘၣ်န့ၣ် ပှၤကလိၤဘၢလိၤကွီၢ် အဃိန့ၣ် မ့ၢ်ကဲထီၣ်တၢ်ကီတၢ်ခဲဖးဒိၣ်တခါ လၢသ့ၣ်ဝဲအဂီၢ်န့ၣ်, အဃိန့ၣ် အဘီမးရၢအိၣ်တယူၤလီၤကီး ယကွၢ်ဃီတဘျီလီၤ. လီၢ်ခံကတၢၢ် သုကထံၣ်ဘၣ်တၢ်ကီတၢ်ခဲဒုး သုပျဲၢ်တပူၤဘၣ်. အဝဲန့ၣ် ဖုကစၢၢ်အဲၣ်ဒိးတဲဟူဘၣ်သုဒီးတဲပျီက့ၤဘၣ်အဝဲသ့ၣ်ကန့ၣ်လီၤမ့ၢ်နီၤ. အဃိန့ၣ် ပဒ့ဟးဖျိးပဒ့လဲၤပလဝီၤထီၣ်ဘၣ်ထဲတၢ်ခဲလီၤ. အဃိန့ၣ် မ့မ့ၢ်လၢ KTLA ဒုး သုမၤနာ်က့ သုမၤတဟးဂီၤဘၣ်, လီၤပှီၤတန့ၢ်ဘၣ်. မိၢ်ခွါသ့ၣ် အဲၣ်ဒိးတဲသုနီၤ. တၢ်လၢတၢ်အၢတၢ်သီန့ၣ် တုၤလၢအဆၢကတီၢ်ဘၣ်ဒီးနၣ်ရံၣ်ဘၣ်န့ၣ် ကစၢ်ယွၤတပာ်ကလီဝဲနီတခါဘၣ်. ကစၢ်ယွၤစံၣ်ညီၣ်သံ. အဃိန့ၣ် wisdom ကစၢ်ယွၤသးထီၣ် အူထီၣ်တဘျီဃီလီၤ. ပှၤကညီဖိတလိၣ်ဒုးဘၣ်. အန့ၣ် ဒုးပူၤက့ၤဝဲဒၣ် စီၤလိၤဒီးအဖိမုၣ်ခံဂၤဒီးအမါလီၤ. ဝ့ၢ်ဒီတဖျၢၣ်န့ၣ် အမါတဂၤန့ၣ် အသးလီက့ၤတၢ်ထူးတၢ်တီၤဒီးဝဲ ဆၢထၢၣ်ကွၢ်ကဒါက့ၤလီၢ်ခံ ကကဲထီၣ်အံသၣ်ထူၣ်လီၤ. တၢ်သ့ၣ်တဖၣ်န့ၣ် တၢ်ဘၣ်မၤအသး, ဝံၤဒီးယကဟ့ၣ်သုတၢ်အဒိတခါကဒီး ကစၢ်ယွၤမၢလီၤစီၤကံဒိၣ် လဲၤဒုးလီၤပှီၤ ဝ့ၢ်ဃဲဧါ ဝ့ၢ်မတၤလဲၣ် တနီၣ်လၢၤက့ၤဘၣ်. ပှၤကညီလၢအကကွဲၢ်ဒီး အဝဲပှၤကညီအိၣ်စဲးဒီး ပှၤကညီလၢအကထိလၢကလးလၢကလီၢ်လၢအကကွဲၢ် နမၤဘၣ်ဝဲလဲၣ်. နကလဲၤမၤပှၤကညီဖိတစဲး, နပှၤအိၣ်ဖဲအကလးလီၤ. စီၤကံဒိၣ်ကိးထီၣ်ဒီးပှၤတကလး ကစၢ်ယွၤတဲအီၤလၢမတၤလဲၣ်, အါဒံးပှၤသ့ၣ်တဖၣ်န့ၣ် နီၣ်လီၤလၢယၤဒ့ၣ်ကျိပူၤန့ၣ်, ပှၤလၢအီလီၤထံဒ်သိးကျီၢ် ဆၣ်ဖိကီၢ်ဖိ အီထံတမီၤခိၣ်မီၤနၢ်တကွၢ်တၢ်လၢအဂုၤအဂၤဘၣ်ဒီး နီၣ်က့ၤခဲလၢာ်, ဟံးန့ၢ်ပှၤလၢ ဝဲးထီၣ်အီထံလၢအစုနၢခိၣ်ဒီးကွၢ်ထံတၢ်လၢန့ၣ်လၢအံၤသ့ၣ်တဖၣ်န့ၣ် လဲၤကၠီၤခဲလၢာ် ပှၤကညီ 153,000 အဃိန့ၣ် ပှၤကညီလၢအကလီၢ်လၢအကလး လၢအကကွဲၢ်န့ၣ်ဒုးဝဲ ဖျိးပျီလီၤ. ယန့ၣ် အဝဲန့ၣ်ဟ့ၣ်သုတၢ်ဒိဘိဘိလီၤ. အဃိန့ၣ် ဒ်န့ၣ်စ့ၢ်ကီးလီၤ. KTLA မ့ၢ်စှၤဘၣ်ဆၣ်သနာ်က့ ကစှၤဘၣ်လၢ ကစှၤဘၣ်သုမဲာ်လၢတၢ်စုကဝဲၤ အိၣ်လၢအလိၤသ့ၣ်တဖၣ်လီၤ. ဘၣ်ဆၣ်သနာ်က့ KTLA တစှၤဘၣ်. ဃုကစၢၢ်ကတဲသုရှဲရှဲလီၤ. ပကျိမ့ၢ်အိၣ်ခိၣ်တကလီၢ် ပပှၤအိၣ်တကလီၢ်လီၤ ပတလိၣ်ခွဲသုးဘၣ်. အဆိးလီၤဖဲဘၣ်န့ၣ် ထဲပကျိတအိၣ်နီတခိၣ်ဘၣ်န့ၣ် ပပှၤအိၣ်လၢအကယၤတဖၣ်ကယၤလၢအကထိ အဃိန့ၣ်သုကမၤယၤလဲၣ်. အဃိန့ၣ် ဖုကစၢၢ်တဲကးကီးသုဘၣ်နီၤ. တၢ်လၢတၢ်မ့ၢ်တၢ်တီတၢ်တီတၢ်လိၤန့ၣ် ကစၢ်ယွၤပာ်ဝဲလၢ တၢ်ထီၣ်ထီလီၤ. ယဖးလံာ်စီဆှံအိၣ်တဆၢနၤမ့ၢ် ယတနီၣ်လၢၤဘၣ်. အဆၢမနုၤဒ်ညါ ပှၤတကလုာ်လၢမ့ၢ်တအိၣ်ဒီးတၢ်တီတၢ်လိၤဘၣ်န့ၣ် အတၢ်ပၢတၢ်ပြး လံာ်စီဆှံဝဲလဲၣ် ယဖးဖဲ ကီၢ်ခိၣ်စီၤဘၣ်အူကၠံတၢ်ကတိၤအကျါလီၤ. တၢ်ကရၢကရိတဖုလၢမ့ၢ်တအိၣ်ဒီးတၢ်တီတၢ်လိၤဘၣ်န့ၣ် လီၢ်ခံကတၢၢ်န့ၣ် ကလီၤပှီၤကွံာ်န့ၣ် ကလီၤပှီၤကွံာ်လီၤ. အဝဲန့ၣ် ကီၢ်ခိၣ်စီၤဘၣ်အူကၠံပာ်တ့ၢ်ဃာ်တၢ်ကတိၤနီၤ. ပှၤတကလုာ်လၢမ့ၢ်အိၣ်ဒီးတၢ်တီတၢ်လိၤ အတၢ်ပၢတၢ်ပြး တၢ်ဖံးတၢ်မၤကလဲၤထီၣ်လဲၤထီ, ဒီးထံဖိကီၢ်ဖိကအဲၣ်အီၤလီၤန့ၣ်, အဝဲန့ၣ်ကီၢ်ခိၣ်စီၤဘၣ်အူကၠံတၢ်ကတိၤလီၤပျီၤဝဲဒၣ်ဒီး လံာ်စီဆှံဆၢဝဲန့ၣ်နီၤ. အဃိန့ၣ် ယအဲၣ်ဒိးတဲဟူဘၣ်က့ၤ ယပှၤကလုာ်ဒ်န့ၣ် အဃိန့ၣ် ယဲယဟံၣ်ဖိဃီဖိကအံၣ်လၢယလိၤ, ဆှၢလီၤဒီးနကျိၣ်နစ့န့ၣ် မၤ, မၤဆှၢလီၤ, ဝံၤကီၢ်နသး, ဆှၢ, ဆှၢယၤဒုး, ဖဲတၢ်သ့အိၣ်ဒီးယၤ, ဖဲယမဲာ်မူသးဝးဒီးဆၢကတီၢ်ဒုး, ယမၤလီၤ. ဘၣ်မနုၤလၢယဘၣ်မၤလဲၣ်. ယလိၣ်ဘၣ်က့ၤယပှၤကလုာ်အတၢ်သဘျ့, ယလိၣ်ဘၣ်က့ၤယပှၤကလုာ် အတၢ်ခွဲးတၢ်ယာ် ဒ်ပှၤတကလုာ်အသိး, ဒ်ကလုာ်ဂၤအိၣ်ဒီးတၢ်ခွဲးတၢ်ယာ်အသိး ယလိၣ်ဘၣ်စ့ၢ်ကီး ယပှၤကလုာ်တၢ်ခွဲးတၢ်ယာ် ဒ်န့ၣ်စ့ၢ်ကီးလီၤ. အဃိန့ၣ် ယဂုာ်ကျဲးစၢး အဃိန့ၣ် ပမ့ၢ်တဂုာ်ကျဲးစၢးဘၣ် မတၤတဂၤလၢကဂုာ်ကျဲးစၢးန့ၢ်ဘၣ်. အိၣ်နကဃ့ဘါထုကဖၣ်လဲၤလဲၤ ကစၢ်ဧၢ ဟ့ၣ်လီၤက့ၤယကီၢ်, ကစၢ်ဟ့ၣ်လီၤက့ၤယကီၢ်, နတမၤနီတမံၤ, နကစၢ်မၤဘၣ်ဝဲလဲၣ်. အဃိန့ၣ် တၢ်လၢတၢ်မၤ, တၢ်နာ်န့ၣ် ကဘၣ်အိၣ်ဒီးတၢ်မၤ, တၢ်မၤစ့ၢ်ကီးကဘၣ်အိၣ်ဒီးတၢ်နာ်, အဃိန့ၣ် ဖုကစၢၢ်အဲၣ်ဒိးတဲယၤန့ၣ်လီၤ. အဃိန့ၣ် ပဝဲပှၤကညီဖိန့ၣ် ပလီၤတိာ်လီၤကၤဒိၣ်မး, ဘၣ်မနုၤလဲၣ် ပတၢ်ကူၣ်ဘၣ်ကူၣ်သ့မ့ၢ်အိၣ်ဘၣ်ဆၣ်သနာ်က့ ပတၢ်ဂုာ်ကျဲးစၢးတအိၣ်ဘၣ်, ပတၢ်ဟ့ၣ်လီၤသးတအိၣ်ဘၣ်, အဘျုးတအိၣ်ဘၣ်. ဒီးအဃိန့ၣ် ပယီၤဖိတၢ်ကတိၤအိၣ်ဝဲတခါ, ကညၣ်ဝံရိယ, ပကၢ်ဂ့ၤလံ, ပှၢ်ပှၤဒုးကၢ်ဂ့ၤမးနၤ, အတၢ်ဂုာ်ကျဲးစၢးမ့ၢ်တအိၣ်ဘၣ် အကၢ်တမၤစၢၤဘၣ်. ကဲပှၤတဂၤန့ၣ် အညၣ်ဂ့ၤလံ, ခိၣ်နူာ်ဖျဲးလံ, အညၣ်ဂ့ၤမး, တၢ်ဆိကမိၣ်တၢ်ထံၣ်တၢ်ကွၢ်ကၠိတၢ်ဝဲဒၣ်ဒီး ဂ့ၤမး, အတၢ်ဂုာ်ကျဲးစၢးမ့ၢ်တအိၣ်ကဲထီၣ်တသ့ဘၣ်. တၢ်ခဲလၢာ်န့ၣ် လိၣ်ဝဲဒၣ်ဝံရိယ, ဝံရိယန့ၣ် တၢ်ဂၢၢ်ကျၢၤစၢၤ, အဝဲန့ၣ်ကွဲးလၢပၣ်လံၣ်မ့ၢ်နီၤ, ကညၣ်ဝံရိယ နကးဂ့ၤလံ နကဘၣ်ဂၢၢ်ကျၢၤစၢၤ, ဒီးနကကဲဒိၣ်ကဲထီထီၣ်, နညၣ်ဂ့ၤလံ နကဘၣ်ဂၢၢ်ကျၢၤစၢၤ ဒီးနကကဲဒိၣ်ကဲထီထီၣ်လီၤ. နမ့ၢ်တဂၢၢ်ကျၢၤစၢၤဘၣ်ဒီး အတညီကးက့ၤ တၢ်သ့ၣ်တဖၣ်န့ၣ်, အဃိန့ၣ် ပဝဲပှၤကညီဖိဒီးပတဲမးမးလီၤ. တဲဂ့ၤတကဲတကီလီၤဒီး ယတဲမးတဘၣ်ကၢလိာ်လၢၤဘၣ်ယဲ, ဒီး အအံၤ ဖဲ အိၣ်ကြၢးခံ ပတၢ်လီၢ် ပဟီၣ်ကဝီၤ ဖးဒးဘီဖိတဘိန့ၣ် တဲဝဲဒၣ်လၢ ထီၣ်ဗျူဟာကုန်း အပယီၤ ဂီၤလၢဗျူဟာကုန်းမ့ၢ်လီၤအံၤ ကအိၣ်ကြၢးခံကမၤဝဲ တဂီၤမုၢ်ထူၣ်န့ၣ်လၢအပျးလီၤဒီး ဂ့ၤဒိၣ်မး တၢ်ကတိၤရၢန့ၣ် တၢ်သီၣ်တရၢန့ၣ်ဂ့ၤဒိၣ်မး. အဃိန့ၣ်ဒ်သိးဒီး ဂီၤလ့ၤဗျူဟာကလီၤအဂီၢ်န့ၣ် ဆှၢထီၣ်သုကိး, မ့ၢ်သုခိၣ်သုနၢ်ဒီးဆှၢလီၤန့ၢ်သုသုးမ့ၢ်အါ, လၢသုးက့လွံၢ်န့ၣ်ဟဲထီၣ်စှၤဒံး, သုးက့ယဲၢ်နာ်က့ဟဲဃီၤစှၤဒံး, ဆှၢဃီၤမ့ၢ်အါ, ထီၣ်ပျူၤဝ့ၤ, ဝ့ၤမၤဖျိးဝ့ၤ, အဝဲဒၣ် KTLA အိၣ်ကြၢးခံန့ၣ် တဘၣ်နီတမံၤဘၣ်. အဃိန့ၣ်အဲၣ်ဒိးစ့ၢ်ကီးဝဲသ့ၣ်ကန့ၣ်လီၤ. မၤအီၤ တၢ်ပၢၢ်ဆၢဆၢကတီၢ် ဌာနချုပ် အိၣ်လၢထၢၣ်ပူၤလဲၣ်. အစ့ၣ်ဒံမီ, အစ့ၣ်ဒံမီန့ၣ် ဆူၣ်ဧါတဆူၣ်ဧါန့ၣ် ပကမၤလိသကိးန့ၢ်တၢ်ကညီဖိသ့ၣ်, ကမျၢၢ်ဖိထံဖိကီၢ်ဖိသ့ၣ်, အစ့ၣ်ဒံမီ ဝဲကဒုန့ၣ် တပျုာ်တုၤဒၣ်လဲာ်လၢ ကမျၢၢ်တကကိးကမျၢၢ်န့ၣ် လၢအိၣ်လၢတၢ်သဘျ့တကပၤ အိၣ်လၢပဒိၣ်တကပၤန့ၣ် ကုာ်လိာ်သး ဖးရၤညါနီၤ. အဃိန့ၣ်လၢခံမး ဘၣ်ဂ့ၢ်ဘၣ်ဝီက့ၤ, အအံၤနာ်က့ ပတၢ်ကလဲၤသးကန့ၣ်လီၤ. အအံၤပှၤလၢအတလီၤကီကီၢ်သူလ့ၤဘၣ်န့ၣ် အိၣ်ဒီဒူၣ်စ့ၢ်ကီး, ပှၤလၢအလီၤကီကီၢ်သူလ့ၤအိၣ်ဒီဒူၣ်စ့ၢ်ကီး. ကမျၢၢ်ဖိကျါနာ်က့ တနီၤနီၤဒီးကကွၢ်ကၠိလိာ်သးကန့ၣ်လီၤ. အ့ၣ် ပှၤတဂၤန့ၣ် တဲဘူးတၢ်လၢအနၢ်ပူၤတဂ့ၤ, ပှၤတဂၤန့ၣ် ထီၣ်ခး KTLA လီၤ. အ့ၣ် ပှၤတဂၤန့ၣ် တဲဘူးတၢ်လၢအနၢ်ပူၤတဂ့ၤ, ထီၣ်ခး KNU လီၤ. အိၣ်လီၤ. သုဆိကမိၣ်တအိၣ်ဘၣ်အိၣ်. အဃိန့ၣ် တၢ်ဂ့ၢ်ဝဲအံၤန့ၣ် တၢ်ကပိာ်ထွဲသးဒ်လဲၣ်န့ၣ် ပတဲတဘၣ်ဒံးဘၣ်. အဃိန့ၣ် ခီဖျိလၢ ပှၤကၠီၤထီၣ်ဝဲဒၣ်ပယီၤဖိရၢအထံရူၢ်ကီၢ်သဲး, ပပှၤကညီဖိရၢကၠီၤထီၣ်ပယီၤဖိရၢအထံရူၢ်ကီၢ်သဲးအဃိန့ၣ်, ယကနၣ်လၢ အ KRC ဧါ တၢ်ကစီၣ်တၢ်ပိာ်မုၣ်တဂၤန့ၣ်တဲလီၤတၢ်န့ၣ် မဟါကီး အဝဲသ့ၣ် တြီးခးသုးခိၣ်အဲၣ်ခွံ, သုးခိၣ်အဲၣ်ခွံတပျုာ် တွဲဂ့ၤဖိသၣ်လွံၢ်ဂၤဖဲဘၣ်န့ၣ်, အနီၢ်ကီၢ်န့ၣ်မ့ၢ်တတြီးခးဝဲဘၣ်န့ၣ် တကဲထီၣ်သးယါန့ၣ်ဘၣ်. ခီဖျိလၢတြီးခးအီၤဒီး နတြီးခးဝဲ ပှၤအိၣ်ဆီလီၤသး အဆၢကတီၢ်နတြီးခးဝဲဒုး နဘျးဝဲဒီး တၢ်လၢ ပဝဲပှၤကညီဖိရၢတၢ်မၤသံသိဒီး နကွၢ်လၢညါ ယပှၤဖိ ခံဂၤသၢဂၤလွံၢ်ဂၤ လူၤပယီၤပိာ်ပယီၤကျိာ်ယါန့ၣ် ဘၣ်လၢပယီၤဆ့ၣ်နီၤဖီက့ၤမ့ၢ် တၢ်လၢပယီၤန့ၣ် တုၤလၢ ဆးလီၤစခါ ဖီမ့ၢ်ဖီထံလီၤ အဝဲဆးလီၤက့ဘိကတၢၢ်ကတၢၢ်လီၤ. ဝဲနုာ်လီၤန့ၢ်လၢပှၤဝဲၢ်ပူၤ ခီလီၤစ့ပျီ ပှၤထၢၣ်ဝဲကျါ လွံၢ်ဂၤလီၤဃီဖဲဘၣ်န့ၣ် အဃိန့ၣ် ယသုးတြၢ်ရၤန့ၣ် လီၤကီဒိၣ်မး, ဒူမး ဖိသၣ်ကျါန့ၣ် ပကိးလၢနီၢ်ဒ့နီၢ်ဒ့. ပှၤဖိသၣ်ရၢဟးဒုးဃုာ်ဘၣ်တၢ်ဒီးဖုကစၢၢ်အဃိန့ၣ် ဖုကစၢၢ်နာ်အီၤတပှၢ်တၢၢ်, ဒူတပှၢ်တၢၢ် တကဲးဖိနီၤ တပျၢ်တကဲးဖိန့ၣ်ဖျိး, ဃိန့ၣ် မဟါဂီၤ တၢ်ကဲထီၣ်သးန့ၣ် တၢ်အပိၢ်စၢ်မးန့ၣ် ပှၤပျဲၢ်နၤလံန့ၣ်န့ၣ် ဘၣ်ပျဲၢ်ပှၤက့ၤ, ပှၤပျဲၢ်လၢလံနလဲၤတိဒုး, လီၤဆီဒီးနလဲၤထံးနခိၣ်ဒီးလၢၢ်ဧါ ပှၤတဂၤ, သံဝဲ, မုၢ်ထီၣ်ယၤမးလၢန့ၣ် ဘျီ တပျံၤတၢ်နီတမံၤဒီး လဲၤတုၤဖဲလဲၣ်ဝဲဒူၣ်န့ၣ် မၤခဲလၢာ်ဒ် ဘူၣ်ခဲလၢာ်ဒီး နဘူၣ်ခဲလၢာ်ဒုးနလၢာ်လီၤနီၤ, ဒူလၢာ်ခိၣ်ဝဲ, တၢ်လၢဒူလၢာ်ခိၣ်အံၤ နဒူဒီးနလၢာ်လီၤ, နဘူဒီးနဖျိလီၤ, အဝဲန့ၣ် ဃုကယဲၢ်အဲၣ်ဒိးတဲဟူဘၣ်က့ၤ ပပှၤကညီဖိဒီးယၤန့ၣ် အဃိန့ၣ် ဂုာ်ကျဲးစၢးသူၣ်ထီၣ် ဆီလီၤသကိးက့ၤ တၢ်အဲၣ်တၢ်ကွံတၢ်ဃူတၢ်ဖိး, တၢ်လၢတၢ်ဃူတၢ်ဖိးန့ၣ် နမၤအီၤတခီခါတန့ၢ်ဘၣ်, ခံခီခံကပၤလၢ မ့ၢ် promise လိာ်သးမးဒီး နမၤကန့ၢ်လီၤမးနီၤ, နမ့ၢ်တ promise ဘၣ်ဒုး နမၤအီၤတန့ၢ်ဘၣ်. အဃိန့ၣ် ယအဲၣ်ဒိးတဲဟူဘၣ်က့ၤယပှၤကလုာ်လၢဟီၣ်ခိၣ်ချၢ ဒီတဘ့ၣ်ညါကန့ၣ်လီၤ. ယဖိယလံၤလၢဟဲဒၣ်ဒုးနၢ်တၢ်သ့ၣ်တဖၣ်အံၤဒီး မ်တၢ်ထံတၢ်တီ ယွၤကစၢ်ကဆိၣ်ဂ့ၤဘၣ်သုကိးဂၤဒဲးနီၤ. အဃိန့ၣ်တၢ်ဘျုးဒိၣ်မးဒီး တဲသကိးဘၣ်တၢ်ဒီးသု ဒ် နံၣ်အိၣ်လၢ 66 နံၣ်လံနာ်က့ မၤသး သးဖိသၣ်ခွါတကၠီဒံးမးနီၤ တၢ်ထံၣ်ညါအံၤ မ့ၢ်ပိၢ်ယၤလဲၣ်သ့ၣ်ညါဘၣ်. ကလီၤနီၤ တၢ်ဘျုးလီၤ ယွၤဆိၣ်ဂ့ၤသုကိးဂၤဒဲး.